ယသကိးတၢ်ဖုခီၣ်စီထွံၣ်ဒီး ထံထံၣ်ဟဲဒ်လဲၣ်, ဟဲဟဲဟဲမၤဒီးယၤယလဲၤသ့ၣ်ဝံၤလဲၣ်, ထံထံၣ်ဟဲဒ်လဲၣ် တၢ်အံၤသကိး တၢ် မ့မ့ၢ်သကိးဘၣ်ဒီး တၢ်အံၤဒီမါဒီသကိးဘၣ်ကွၢ်နဲလိာ်သးမုာ်, အိၣ်ခိးညီဝဲတတးဝဲဒၣ်, မ့ၢ်ကဟဲပၢၢ်လီၤက့ၤလဲၣ်, တၢ်အံၤ ထွံၣ်ဒီးမ့ၢ်ဝဲလဲၣ်, ထွံၣ်ဒီးတၢ်မံညီၤလၢတမံၤ ဝဲတဲမ့ၢ်တဲလၢအခီၣ်ဖုၣ်ယံၤယၤလၢကနီၣ်ကဲ ဒ်ဖဲန့ၣ်ဒီး တၢ်ဒ့ၣ်ထီကလီၤဆိကမိၣ်လၢဒ်သိးလီၤ, အိၣ်ခိးသီဘျီ ဝ့ၢ်သကိးပၢ်, အမ့ၢ်လဲၣ် ဝ့ၢ်သကိးခွါ, အိၣ်ယၤ, ကအိၣ်, နဲနဟဲကိးတၢ် ဖဲမ့ၢ်ကိးတကိးပၢ်ဒီးတကိးခွါဒီးနကိးကဘၣ်ဝဲယဲ ဟဲဒၣ်လံထွံၣ်, ယမ့ၢ်ကဲထွံၣ်လီၤ နကဲသၣ်မံညီၤလီၤ, ယဲသၣ်မံညီၤ, ပလီၢ်ကီး, အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ဘၣ် အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ ပှၤတဲတၢ်ကမၣ်, ပှၤနၤ, မ့ၢ်ဘၣ်ကီး, ယနၢ်ဟူ နတဲနကျဲၤလီၤဟးလၢသဝီခံလီၤမ့ၢ်ဧါ, ယဆိကမိၣ်ယကျဲၤလီၤဟးလၢဘၣ်န့ၣ်, နာ်က့သ့ၣ်ယဲ, လၢညါကၠိလီၤပှၤထံပှၤကီၢ် တၢ်မုၢ်ကၠိန့ၣ်, မ့ၢ်တဲလၢဒိၣ်ပိာ်မုၣ်တဂ့ၤဘၣ်ဒီးဒိၣ်ပိာ်မုၣ်ဂ့ၤယဲ, တဂၤဒိၣ်ပိာ်မုၣ်တကဲဃုာ်န့ၣ်ကွၢ်ကွၢ်, တၢ်ကွၢ်သးန့ၣ် ယကွၢ်တဂ့ၤဘၣ် ယဟးက့ၤလီၤဃုမုၣ်ကနီၤလၢကီၢ်ပယီၤ, မ့ၢ်ဘၣ်ကီး နတဲနကဟဲက့ၤလီၤဃုမုၣ်ကနီၤလၢကီၢ်ပယီၤ ယကွၢ်နမဲာ်သၣ်န့ၣ် နကန့ၢ်ဘၣ်ပှၤမုၣ်ကမဲကြီၤ, မုၣ်ကမဲဒီးအဖိအီၣ်ဂၤလၢဆ့နာ်က့သ့ၣ်, မ့ၢ်ဝဲလဲၣ်, ကွၢ်နမဲာ်သၣ်မ့ၢ်ထံ, ကွၢ်ယမဲာ်သၣ်မ့ၢ်ထံ, ကွၢ်ယမဲာ်သၣ်မ့ၢ်ထံ, ယမဲာ်သၣ်အတၢ်ဝဲမုၣ်ကမဲလၢ်, ယကွၢ်န့ၣ် ကဘၣ်ဖုးဒီးပှၤမုၣ်ကမဲကြီ ယသးအုးန့ၣ် နဂီၢ်သ့ၣ်တၢ်လီၤ ယတဲဘၣ်နၤ, လိၣ်သးအုးဘၣ်တဲနၤ, ခိးကွၢ်လၢယဃ့ကၠါပၠးဒီး ပှၤမုၣ်ကနီၤစီဆှံဒ်လီၤ, နဆိကမိၣ်ဆံးလၢယၤဒီး လၢယဃုပၠးန့ၣ် မုၣ်ကနီၤလၢနံၣ် 60 အ့မ့ၢ်ဝဲလဲၣ် လၢ 15 နံၣ် 14 နံၣ်စဲးလံၤသ့ၣ်နီၤ ခိးကွၢ် perfect လီၤ. မ့ၢ်အိၣ်ဒ်သိးနတၢ်တဲဒုး နမ့ၢ်န့ၢ်ဘၣ်ဒုးဂ့ၤလီၤမး သးခုအိၣ်စၢၤနၤလီၤ. ဘၣ်သးခုအသး, နအိၣ်ခိးကွၢ်လၢနၤ, အကွၢ်လၢမဲာ်သၣ်ချံနီၤ. ကွၢ်လၢမဲာ်သၣ်ချံလီၤ, တမ့ၢ်ကွၢ်လၢခံပူၤ, အဟ့ၣ်မ့ၢ်ဝဲလဲၣ်. မ့ၢ်ဝဲလံမ့ၢ်ဝဲလၢ်တဂ့ၤ, နဝဲ ပတဲယံာ်ပတဲသ့ဘၣ်, နမ့ၢ်ဆၢထၢၣ်ဟးန့ၣ် ဖျိဖးယံာ်လံ, ကဲပတဲယံာ်တဲသ့ပလဲၤယၤ. မ့ၢ်ယံာ်, ဒီးယဟဲလၢနဟံၣ်အီၤဒီး ယတအီၣ်ဘၣ်မ့ၤယံာ်ဘၣ်. မ့ၢ်အီၣ်ဘၣ်တၢ်လီၢ်ခိၣ်ဝဲလဲၣ်. နတဲနကမၤမုၣ်ကမဲနီၤ. ကမၤမုၣ်ကနီၤတဲနၤ, မုၣ်ကနီၤယတဲန့ၣ်, မၤတဲလၢမုၣ်ကမဲလၢ် ယကမၤလၢမုၣ်ကနီၤလီၤယဲ, အိၣ်ခိးကွၢ်ယတဲနၤ, တၢ်တဲပာ်ယဲ, လၢဘၣ်, လၢဘၣ်, အပၠးကျဲဖးယံာ်လံ ထံမုၣ်နီၤဖိလံလိၤနီၤ. ဒီးလၢသကိးသံတမ့ၢ်တဝၢ်ဒီး ပလဲၤဆၢလၢသကိးပူၤယၤ, လၢမ့ၢ်မ့ၢ်လဲၣ်, တၢ်တဲဖးန့ၣ်, နဝီပူၤန့ၣ်ကျဲတၢ်တဘိအံၤ, ကျဲတနံၤထံလၢတဘိလီၤ, တၢ်သ့ၣ်ညါဆိဒီး ပကးထီၣ်နၤယၤ, တမ့ၢ်ဘၣ်ကီး, တဲဘၣ်ကယီယီယဲ, နဟဲက့ၤယၤလၢတဝီပူၤဝဲ, မ့ၢ်နဟဲဘီယၤဘီလၢတၢ်ကိၢ်လီၤခိၣ်သ့ၣ်သွဲလၢလံထံမုၣ်နီၤနီတဂၤဘၣ်, ပဘီယၤဘီယၤလၢတဲနၤဝံၤလၢဟးစၢ်ကွၢ်ယၤနၤမုၣ်နီၤ, လၢ, လၢ ပှၤတံၢ်လၢကိးကွၢ်, ဝဲကိးလၢကၢဒီး, နကွၢ်အနီၢ်ဒီးနနီၢ်န့ၣ်, အနီၢ်ဖးဒိၣ်ကံၣ်နဃဲၤပဲၣ်န့ၣ်, အနီၢ်ဒိၣ်, အနီၢ်ဒိၣ် အဖးလၢဒိၣ်မ့ၢ်အဖီခိၣ်ဒိၣ်လီၤ, ခိၣ်ဒိၣ်, တဲကြီတဂ့ၤတဲနၤ, တဲကြီဘၣ်, ကွၢ်ဘၣ်, ဖးဂ့ၤညါနီၤ, ဖးဂ့ၤညါ, လီၤအဲၣ်မး, ဒီးပကတဲကံၢ်ကုာ်, ဝဲယမၤပ့ၢ်ဘၣ်, ယမၤပ့ၢ်, နမၤမ့ၢ်ပ့ၢ်ယမၤပ့ၢ်အီၤ, ကွၢ်, ထံၣ်ဘၣ်ယဲ, ယမ့ၢ်က့ၤယဲကီးဒီး ယမံမုာ်အီၣ်တဝံၣ်လၢၤဘၣ်, မ့ၢ်ဘၣ်ပှၤမုၣ်ကမဲနကမၤယါလဲၣ်, တၢ်, အမုၣ်ကမဲဘၣ်နီတမံၤဘၣ် ယအဲၣ်က့ၤလီၤကီး, နတလိၣ်ကွၢ်လၢအက့ၢ်အဂီၤဘၣ်, ဒ်ပှၤသးပှၢ်တဲဝဲနတနၢ်ဟူဘၣ်ယၤ, တၢ်လၢထွံၣ်န့ၣ် ကလိၣ်လိာ်ကမံနီၤန့ၣ် စၢ်လီၢ်သၢဝီမး, နန့ၢ်ထွံၣ်ဧါ, ယတဲနၤလၢပှၤသးပှၢ်တဲဝဲဟီ, ပှၤသးပှၢ်တဲဖျဲၣ်တဲတဲနာ်က့သ့ၣ်, ယခဲဘၣ်, ယကွၢ်ဂ့ၤလံသးကဲ, ယလိၣ်စၢ်လၢၤဘၣ်, လိၣ်စၢ်လၢၤဘၣ်တဲနၤ, လီၤတံၢ်လံ, လီၤတံၢ်လံ, လၢ, နဖီၣ်ယစုဒ်သိးမုၣ်ကနီၤလၢ ဖိဒိၣ်ခွါ အိၣ်ယိဘၣ် အိၣ်ယိဘၣ်, ပၢ်တၢ်လဲၤလီၤ, ယကလဲၤဟးလၢတဝီခိၣ်ထွဲ တံတံဘၣ်လီၤလိၣ်မံၤမံၤအီၤ, လိၣ်ဝဲယၤတံဒဲး, လၢဖဲမုၢ်ဂီၤအံၤတံထံၣ်တၢ်ပိာ်မုၣ်အံၤ မၤသးမိၢ်လိၣ်မိၢ်လိၣ် အဘီၣ်ဘီၣ် အဒိၣ်ပိာ်မုၣ်ဒ်သိးတဲကံၢ်ကုာ်ဝဲန့ၣ်, နကျၢၤယၤ, ကျၢၤမုာ်တံတံယၤဘၣ်လီၤ, ဘၣ်လဲၤန့ၣ်တဲတဂ့ၤ ဖိဒိၣ်ခွါ နတံတံဂၤကွၢ်ဝဲဂ့ၤမး. မ့ၢ်ဘၣ်ဖိဒိၣ်ခွါ, ယဲ, နီၢ်နီၢ်ဂၤန့ၣ်, အဟံၣ်အဃီအိၣ်ဖဲလဲၣ်, လၢအမံၤယါလီၤ အဖိသၣ်ခွါအိၣ်လံ. အဖိသၣ်ခွါအိၣ်န့ၣ် တဲတဂ့ၤ တံတံအဝၤအိၣ်သၢတီၤလံ. တဲဝၤအိၣ်သၢတီၤလံဧါ, ဝ့ၢ် နတန့ၢ်မုၣ်နီၢ်မုၣ်နီၢ်ဖိတိၢ်စိတမံၤ. ယကွၢ်လံ နမ့ၢ်ကမၤ, လိၣ်ဘၣ်တဲနၤ, အဝၤအိၣ်သၢတီၤဒၣ်ဝဲ ယဲၢ်တီၤဒီးယဲ, လွံၢ်တီၤဒီးနၤ, လွံၢ်တီၤဒီးယဲ, လိၣ်ဘၣ်တဲနၤ ပြးလီၤ, ဝဲကီး, တမ့ၢ်, မ့ၢ်ဘၣ်တဲတၢ်တဲလၢစးလၢခိၣ်တတုၤလၢခီၣ်ညါသၢ, တဲလၢတၢ်ဖီနီၣ်ပဲ, လၢနီၢ်ကွဲးဘၣ်, အလၢနီၢ်ကွဲးဘၣ်အဂ့ၢ် ယတဲနၤယဲန့ၣ်ကီး, မ့ၢ်ဘၣ်ကီး, ဘၣ်လၢကီး, နတဲဝဲမုၣ်ကမဲလၢနကမၤတကွၢ်တဲလီၤနီၤ, ယမၤ, ယကဲတုၤလၢန့ၣ်လီၤ. ကန့ၣ်ဝဲ, sorry တဲကမၣ်ကဲ, sorry, sorry, sorry. တံတံန့ၣ် မ့ၢ်သ့ၣ်ဝဲမုၣ်ကမဲမ့ၢ်အဲၣ်နၤန့ၣ် နတၢ်ဘူၣ်ဖးဂ့ၤလံ. သ့ၣ်လီၤသ့ၣ်လီၤတဲနၤ နမ့ၢ်သၣ်န့ၣ်တၢ်ဒီးဝဲမုၣ်ခွါလဲၣ်ကီး, ယတဲနၤ, ပှၤကညီလၢနကအဲၣ်န့ၣ် နဘၣ်ကွၢ်မ့ၢ်ထံ, အကွၢ်မ့ၢ်ထံန့ၣ် မ့ၢ်ဒဲး ယဲကဒွးကဲလၢအမုၣ်ကနီၤဒီး, အဝဲအမုၣ်ပှၢ်ဒီး, အမုၣ်ကနီၤ, အမုၣ်ပှၢ်န့ၣ် မနုၤလဲၣ်, အမဲာ်သၣ် အမဲာ်သၣ်, အမဲာ်သၣ်, ဆိနၤအတၢ်ဖးလၢ်ခါန့ၣ်, နဲတၢ်လီၤလီၤဝဲဒီးဂၤ, နၤတဂၤ ယကလဲၤလၢတဝီခိၣ်ဒီး, တၢ်ဝံတၢ်က့ၤ ယကလဲၤလီၤယတချုးလၢၤဘၣ်. ဝဲကီး, ပှၤကီး, နကိးကတုၤတၢ်ဖိသၣ်ဂၤဒုးလၢနဂီၢ်ဒီးကမၣ်ဖးဒိၣ်ညါ, ဝဲကီး, လၢယဂီၢ်ဒီးတကမၣ်ဘၣ်, အတဲဝဲမုၣ်ကမဲန့ၣ် အမၤအီၣ်ဆၣ်ဘီၣ်, မ့ၢ်ဟ့ၣ်ဒီးန့ၣ်, နအိၣ်ဘၣ်ညီဘၣ်လီၤ. နတဲနအိၣ်ဘၣ်ညီဘၣ်လီၤ, တၢ်လၢပှၤမုၣ်ကမဲနတသ့ၣ်ညါအသးဘၣ်, မုၢ်တနံၤကပနီၣ်ဒိယူၤလီၤ နတလိၣ်ဘၣ်နီၣ်ဘၣ်ယၤဘၣ်နီၤ, ထီဘိလဲၣ်, နီၣ်ဘၣ်နထီဘိလီၤ, နီၣ်ဘၣ်ထီဘိတဲနီၣ်ဘၣ်, ကီး ပတဲနာ်က့ယၤတဲလီၤ, ပကလဲၤဆူညါတဲလီၤ, ပ့ၤကီးပူၤ, ပ့ၤကီးပူၤ. မ့ၢ်သး နမၤလၢပှၤမုၣ်ပှၢ်ဒီး, မ့ၢ်သးလၢကိၢ်ဘၣ်ညီဘၣ်, မုၢ်ဂီၤဂီၤဒီး အဲန့ၣ်ပဲာ်ငဲပဲာ်ငဲပဲာ်ငဲ မုၢ်ဆ့ဆ့န့ၣ်ပဲာ်ငဲပဲာ်ငဲပဲာ်ငဲ, တၢ်အံၤတၢ်အံၤ, မ့မ့ၢ်တကိးယၤယူၤလီၤဟံၣ်ပူၤ ဒီးနယူၤလီၤဝဲထံၣ်သု, နဟဲကအဲၣ်ယၤလၢညါန့ၣ် နတၢ်ကတိၤန့ၣ် တမ့ၢ်ယကဲဘၣ်နီၤ, နဆိကမိၣ်ယၤ ယကခါနၤန့ၣ်, ယကနၤလၢအခါဘၣ်ယၤနကလုၢ်တကဲကဲ, လၢအခါဘၣ်ယၤနကလုၢ်တကဲထိၣ်က့ၢ်ကွၢ် တဘျီညါန့ၣ် နကလုၢ်တကဲပိာ်သဃာ်ဒံး, နခါန့ၣ်ဒီၣ်လံဒီၣ်ဒံးဘၣ်, မ့ၢ်ခါန့ၣ်လၢတပီၢ်ခံပီၢ်, နခါန့ၣ်စိတပှၢ်တဲ, မဲာ်တူၢ်န့ၣ် မဲာ်တူၢ်ဆူၣ်တဘၣ်ဒုးန့ၢ်ဆူၣ်ဒီးမ့ၢ်ခိၣ်စွဲ, တၢ်ယကွၢ်နဒိၣ်ပိာ်မုၣ်န့ၣ်ကဲဃုာ် ခဲခဲဘျီ ယဒိၣ်တၢ်ဒ်သိးဃၢၤသု, လၢညါခါဒုး, နဟဲပၢၤမုာ်ဒီနံၤဒီနၤ, ကဲဝဲလီၤဒိမုာ်, တၢ်လၢပှၤပိာ်မုၣ်န့ၣ်, ဘၣ်အိၣ်ဒီးတၢ်ဆဲးဃံဆဲးလၤ ဒီးတၢ်မၤဃံကိးဂၤဒဲးလီၤ တမ့ၢ်ကနဲၣ်ယၤဘၣ်. နတဲလၢမ့ၢ်တမ့ၢ်ယဲ, ပှၢ်ယၤကပှၢ်ခဲနၤ တၢ်ဘိၣ်တၢ်ဝံလီၤဘၣ်လၢပှၤမုၣ်ပှၢ်ဒံး, နဟဲကဘၣ်လဲၣ်မ့ၢ်တၢ်ခဲက့ၤတထံၣ်လၢပှၤမုၣ်နီၤ, တလၢပှၤမုၣ်ပှၢ်တကဲတက့ၢ်ကရၢ သူၣ်အိၣ်သးအိၣ်န့ၣ်ဒံး, တဲမိၢ်ဖိခွါတၢ်အိၣ်မူဟးဂီၤဆါ တဲကၢတဲကါယါလီၤ, အအံၤနကမၤယါလီၤ, ကအီၣ်ကအီဂီၢ်တအိၣ်လၢၤ, မုၢ်ဆ့ၣ်ဆ့ၣ်ဒီး, နမံနီၤ, မံမံနီၤဘၣ်ဒီး, နဟး, ကျိၣ်ဖိစ့ဖိနတဃုလီၤ. ကျိၣ်ဖိစ့ဖိန့ၣ်တလိၣ်ဘၣ်, ယခုခါအံၤန့ၢ်ခါအံၤလီၤ. တဲဟီဒုးကိၢ်တဂ့ၤလီၤ လၢအီၣ်တအိၣ်လၢၤဘၣ်နတသ့ၣ်ညါအီၤ, လၢဃုစ့အီၤဒုး, ခံတတဒၢဒံးခိၣ်ပၢၤထီၣ်လံ, တၢ်ကဲန့ၣ်နအီၣ်ကသ့ဧါ. ဒ်သိးအီၣ်ကသ့ဃီန့ၣ် တၢ်နဆိကမိၣ်ယမၤတသ့ဘၣ်န့ၣ်, ယမၤသ့နီၤဝဲ, အိၣ်ခိးကွၢ်နမဲာ်နၤယၤဘၣ်. ယအိၣ်ခိးကွၢ်တၢ်ဖးယံာ်ကံလံ, နကမၤယါလဲၣ်, နမၤမ့ၢ်သ့ဒီးနမၤသ့, မၤလၢအီၣ်သ့က့ဧါ. ဂ့ၤလံ, အိၣ်ခိးကွၢ်, ကလဲၤဃုပၠးနၤတုၤလၢနအီၣ်သ့လီၤ, ကလဲၤလီၤ. ပှၤမုၣ်ပှၢ်, ပှၤမုၣ်ပှၢ်, တဲကံၢ်ကပှၤလံ, နလီၤ. တနလိၣ်ဘၣ်သးလၢနအီၣ်တ့ၢ်လံမ့ၢ်ဧါ, ခဲအံၤန့ၣ်နအီၣ်တ့ၢ်လံ, ပှၤမ့ၢ်ဟဲကယၤန့ၣ်, တဲလၢ နထံၣ်ဘၣ်န့ၣ်ဝံၤလီၤ, တကျၢၤဘၣ်န့ၣ်ဝံၤလီၤနဝဲ, ပတနီၣ်ခါနီၤ, တဲလၢပှၤထံၣ်ဘၣ်နီတဂၤတဂ့ၤနီၤ. မ့ၢ်ယၤက့ၤ ကံၣ်ဖဲလီၤမ့ၢ်ဧါ, ဝဲဟံးကစၢ်, ဝဲဟံးကစၢ်ဧၢ, ဟဲလၢကၠိ, ဘၣ်လီၤ အလိၣ်မနုၤလီၤကၠီ, ယဲဒ့မုၣ်နထံၣ်ပှၤဟဲစံၣ်နၤဖဲနီတဂၤယၤ, တထံၣ်မ့ၢ်နီတဂၤမ့ၢ်ကၠီ, တထံၣ်ပှၤဟဲစံၣ်နၤနီတဂၤမ့ၢ်, မ့ၢ်ဘၣ်ကၠီဒီး, ဘၣ်ယၤဟဲစံၣ်နၤဖဲဒီး, ဟဲစံၣ်နၤဖဲမ့ၢ်, မ့ၢ်မးန့ၣ်မ့ၢ်, ဘၣ်ယၤကၠီဒီး အဟဲစံၣ်နၤဖဲဖဲအံၤဝဲတဂၤန့ၣ်, ဒီး, ဝဲကၠီတထံၣ်မ့ၢ်ဒီး, ပှၤတဂၤန့ၣ် အဘၣ်မနုၤလီၤ, ပှၤတဂၤန့ၣ် အဘၣ်လဲၤန့ၣ်ကၢ်ဒံးကၠီဒီး, ပှၤတဂၤန့ၣ် တၢ်ဟုၣ်ဖိနၢ်ဟူဧါ နသ့ၣ်ညါဘၣ်, အီၣ်ဟုၣ်ကၠီစ့ဘိၣ်လၢကၠီဒီး, တၢ်ဃိသတးန့ၣ် ကၠီဟဲလူၤတုၤခဲန့ၣ်ယၤ, ပထံၣ်ဟဲစံၣ်နၤဖဲအံၤဒီး ဒီး, မ့ၢ်အကၠီ, တထံၣ်မ့ၢ် တထံၣ်ပှၤဟဲစံၣ်နၤဖဲနီတဂၤမ့ၢ်ဒီး မ့ၢ်ထံၣ်ဒုးကတဲနၤလၢထံၣ်ဧါ. နထံၣ်ဘၣ်ဆိကၠီဒဲး, နာ်က့သ့ၣ်အံၤကၠီကတဲပာ်နၤနီၤ, နဟးတဲကၠီဝဲဒူဖိသဝီဖိဒ်နဟူဧါ, တၢ်ဟုၣ်ဖိတဂၤန့ၣ် နမ့ၢ်ထံၣ်န့ၣ်, လိၣ်ဘၣ်ကၠီကဖံၣ်လီၤက့ အကလီၢ် 50. ဟါ, 50, တပှၢ်တၢၢ်လၢကၠီ. ဝ့ၢ်မး, တဲတဂ့ၤနီၤ, ကစုတနၤ, တဲတဂ့ၤ တဲတဂ့ၤ. တပှၢ်တၢၢ်လီၤကၠီဒဲး, နၤနာ်က့နမ့ၢ်ထံၣ်န့ၣ်, အကလီၢ် 50 န့ၣ် ကၠီကဖံၣ်နၤပိာ်ပၠးလီၤ. နတဲလံတၢ်တမ့ၢ်ဝဲလဲၣ်ကၠီ, နတဲပှၢ်တၢၢ်လီၤမ့ၢ်ယၤ, မ့ၢ်ထံၣ်န့ၣ်, အကလီၢ် 50 န့ၣ် နဟ့ၣ်ပှၢ်တၢၢ်လၢ်. စးလၢယဒိၣ်ထီၣ်ယတလံၣ်အီၣ်ဘၣ်ဝဲနီတဘျီဘၣ်ကၠီဒဲး, ကၠီကဟ့ၣ်လီၤနၤတပှၢ်တၢၢ်လီၤ နမ့ၢ်ထံၣ်န့ၣ် နကွၢ်နီၤ. စ့ကလီၢ် 50 ဒုး လၢယဂီၢ်ဒုး ယအီၣ်သ့ဖးယံာ်ကံညါ, တၢ်ဃိသတးန့ၣ် စ့လဝၤဒုး ယဃုထၢလၢစ့လီၤ. မ့ၢ်စ့န့ၣ် နတလိၣ်လဲၤဃုလၢဃၣ်ဃၢၤလၢၤဘၣ်ကၠီ. နတဲလဲၤဃုလၢဃၣ်ဃၢၤဒီး ဘၣ်လဲၤဃုဖဲလဲၣ်ကၠီဒဲး. ဟဲထီၣ်ဃုဖဲဟံၣ်ပူၤဘၣ်လီၤ, ပှၤအီၣ်ဟုၣ်တၢ်န့ၣ် တမ့ၢ်ပှၤယံၤဘၣ် ယဝါလီၤကၠီ. တၢ်ကကွၢ်လံနီၤ, တၢ်က့ၤစံၣ်န့ၢ်ဝဲန့ၣ်, ထီၣ်ဃုဝဲကၠီဒဲး ထီၣ်ဃုဝဲ. အကလီၢ် 50 တပှၢ်တၢၢ်လီၤကၠီနီၤ. တပှၢ်တၢၢ်လီၤန့ၣ်. ယဝီန့ၣ်ဒီးကၠီ. အမ့ၢ်အီၤ, ဟဲလီၤလဲၣ်, ဟဲလီၤလဲၣ်, ဟဲလီၤ, ဟဲလီၤ. အယိဒံးမး, နကဲဒၣ်အံၤ နဘၣ်ဖုးဒီးကပၢၤထံကပၢၤနိ, အမ့ၢ်အလါယံၤဖဲလဲၣ်နကကျဲ, နလဲၤဟံး, ကလီလီယဲၢ်ညီဝဲလဲၣ်. ဝံသးစူၤသုလဲၣ်, ဝံသးစူၤဒံး ခဲန့ၣ်မးနဝံသးစူၤဒံး တၢ်ယဆိကမိၣ်နုာ်ပူၤအိၣ်ထဲလဲၣ်နသ့ၣ်ညါ, မၤကဲန့ၣ်ဝံသးစူၤလီၤ, မၤဘၣ်ကဲသိ မၤကနၤကလီၤ, ဝၤန့ၣ်လၢယဂီၢ်န့ၣ် အရ့ဒိၣ်ဘၣ် အရ့ဒိၣ်န့ၣ်လၢစ့လီၤ နသ့ၣ်ညါ. ကမၣ်လၢ, အယိဒံးမး, တၢ်ယမၤသးဒီး, ဟဲက့ၤ ဖီနၤဒီးဖီ, ဟဲက့ၤ, အတဲနၤလံအကိး, မုၣ်ကမဲပှၤအိၣ်သတီၤန့ၣ်မၤတဂ့ၤ, မၤသးဒ်လီၤခဲအံၤ နဘျးလံဧါ.